န့ၢ်လၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး, တၢ်ကဆှီထီၣ်က့ၤလံ တထံၣ်ညါ ကိညါထီၣ်တစဲးဖိ ဒီးမၤသးခီနံၤစၢၤဖိ ကိညါထီၣ်တစဲး, ဒီးယအိၣ်ဒီးတၢ်ကစီၣ် လီၤဆီတခါနၤ ပကတဲမးလၢထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤအတၢ်ကစီၣ်, ယကတဲမးလၢ update လီၤနီၤ လၢအပူၤကွံာ်တခါန့ၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤလၢအဘၣ်တၢ်ထိၣ်ဟူးထိၣ်ဂဲၤထီၣ်အီၤ, ဘၣ်ဃးလၢတၢ်ဘၣ်ဂံာ်ဂူာ်လီၤသးလၢ Cambodia ကီၢ် ပကတဲမးလၢ ကပူၤဆါ ဒီးယိၤအကီၢ်ဆၢ ပှၤလၢအဂဲၤလိာ်တၢ်သ့ၣ်တဖၣ်န့ၣ် အဲၣ်ဒိးမၢဝဲဒၣ်ပဒိၣ်န့ၣ် မၤဟးဂီၤကွံာ်ဝဲတၢ်အၢၣ်လီၤဖဲနံၣ် 2544 န့ၣ် ဘၣ်ဆၣ်သနာ်က့ အဝဲမၤတသ့ဘၣ်နီၤ ပဒိၣ်တဖုအံၤ ကဟဲထီၣ်စ့ပၠးဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲ ပှၤလၢအဂဲၤပဒိၣ်တဖုလၢအဲၣ်ဒိးမၤလီၤတဲာ်ပဒိၣ် မၤသးဒ်သိးလၢအဝဲတကနၣ်ဃုဝဲဘၣ် တဲဝဲလဲၤဝဲလၢအကျိာ်ဒံးလီၢ်လီၤလီၤ. ကဲ ပကမၤသ့ၣ်ညါသးပှၤလၢအဂဲၤဒီး အဲၣ်ဒိး ဖျိးကွံာ်ပဒိၣ် မတဂၤက့လဲၣ် မတဂၤတကပၤက့လဲၣ်နီၤ ယကတဲမးလၢ ပှၤတၢတဖျဲးန့ၣ် မ့ၢ်ဝဲဒၣ် ပှၤလၢအဒိၣ်စိဒိၣ်ကမီၤစ့ၢ်ကီးလၢ အတဘၣ်တၢ်ကွဲဃီၤကိးဃီၤအီၤလၢ အကဲခိၣ်နၢ်မး နာ်က့ခီ ကဲဝဲဒၣ် party တဖုလၢအမံၤဒိၣ်သၣ်တုၤစ့ၢ်ကီး ပကတဲမးတပူၤဒီး အဝဲဒၣ် พลังประชารัฐ ဘၣ်နီၤ လၢ party ประวิตร วงษ์สุวรรณ အ party န့ၣ်နီၤ ဒီးပှၤခံဖုတဖုန့ၣ် မ့ၢ်ဝဲဒၣ်တၢ်ဒီသဒၢထံကီၢ် ပကတဲမးလၢသုးမုၢ်ဒိၣ်လၢအခိၣ်အနၢ်သ့ၣ်တဖၣ်နီၤ ဘၣ်မတၤဒ်လဲၣ်လၢတၢ်ထိၣ်ဟူးထိၣ်ဂဲၤ တၢ်ကတိၤအိၣ်ထီၣ်ဒ်အံၤလဲၣ်ဒီး ဒုးနၢ်ပၢၢ်ကမၣ်ထံဖိကီၢ်ဖိလဲၣ်န့ၣ် ယဲဒၣ်တမ့ၢ်လၢယကတိၤတၢ် တမ့ၢ်လၢယအိၣ်ဃူပဒိၣ်စ့ၢ်ကီးဘၣ်. အတၢ်လၢအဘၣ်ဒီး ပတဲဘၣ် ပတဲဒ်သိးတၢ်ကစီၣ်တဲဝဲနီၤ မ့ၢ်တဘၣ်ဘၣ်ဒီး ပတဲတဘၣ်ဘၣ်. ခီဖျိလၢအဝဲသ့ၣ်တဖၣ်ဟူးထီၣ်ဂဲၤလီၤဒီးအိၣ်ဒီးတၢ်ဆဲးတၢဆဲးခွဲးထီၣ်န့ၣ် ဒီးတၢ်သူၣ်ထီၣ်တၢ်ဒုးနၢ်ပၢၢ်ကမၣ်သ့ၣ်တဖၣ်န့ၣ် ပကတဲမး People's အ party လၢအအိၣ်တခီတကပၤဒီး ပဒိၣ်နာ်က့တထံၣ်ဃုာ်ဝဲက့ဘၣ်နီၤ မ့ၢ်တၢ်ထုးလီၤတသရူးကွံာ်ဝဲဒၣ် ထံကီၢ်တၢ်လဲၤထီၣ်လဲၤထီ ဒီးမ့ၢ်တၢ်ဒုးနၢ်ပၢၢ်ကမၣ် လၢအတဘၣ်လီၢ်ဘၣ်စးဘၣ်နီၤ. တၢ်ခဲလၢာ်ခဲဆ့န့ၣ် ဘၣ်က့ၤကွၢ်က့ၤလၢတၢ်မၤတၢ်အၢၣ်လီၤအသကွီၢ်ပူၤန့ၣ်လီၤ. ပကတဲမးပှၤခံဖုလၢအဟူးထီၣ်ဂဲၤထီၣ်န့ၣ် အဝဲ တၢ်ဒိးန့ၢ်တၢ်ဘျုးတၢ်ဖှိၣ်န့ၣ် တၢ်တပျၢ်ကွံာ်ဒီးအီၤ ဒ်သိးယတဲလၢအပူၤကွံာ်န့ၣ် သုးတကပၤန့ၣ် ဘၣ်ဃးလၢ အတၢ်ဖီၣ်ထံကီၢ်တၢ်ထူးတၢ်တီၤဒီး ပတဲယလဲၣ် အမူဒါဘၣ်တၢ်ကထုးလီၤစှၤန့ၢ်အီၤ, အဃိန့ၣ် တၢ်ဂဲၤပျုၢ်ဂဲၤဆှးကဘၣ်ဃးဝဲဒီးကျိၣ်စ့လၢအအါအါဂီၢ်ဂီၢ်က့ဧါ, တဘၣ်ဃးဒီးထံဖိကီၢ်ဖိဘၣ်တၢ်တခါအံၤ, ခံဖုတဖုန့ၣ် မ့ၢ် party လၢအပာ်လီၤသးလၢဒိၣ်စိဒိၣ်ကမီၤတဖု ဒီးဘၣ်ဆၣ်သနာ်က့ ဖုထါ party န့ၣ် ဖဲကွံာ်ဝဲလၢတၢ်ချၢ ခီၣ်ထံး, OK နၢ်ပၢၢ်ထံန့ၣ်လီၤနီၤ. မ့မ့ၢ်လၢတၢ်ကစီၣ်အခိၣ်တီန့ၣ် တဲဝဲကအံၤ ထၣ်စံးဒဲကဒါဝဲဒၣ် ဆါဆါလီၤ. ယကတဲမး ထၣ်စံးဒဲကဒါဝဲဆါမးလီၤ. တမ့ၢ်လၢဒဲလၢစုလၢခီၣ်ဘၣ်နီၤ, အဝဲဒၣ်လၢတၢ်စံးတၢ်ကတိၤ ဒီးပကတဲမး ဘၣ်သဂၢၢ်လိာ်သးကတိၤ တဲကဒါက့ၤဝဲဒၣ်လၢ ဟ့ၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ်နမ့ၢ်တသ့ၣ်ညါဝဲဒၣ်တၢ်အၢၣ်လီၤ 44, MOU 44 ဘၣ်န့ၣ် တဘၣ်မၤကြီတၢ်တဂ့ၤ, အခီပညီ တဘၣ်ကတိၤနၢ်စိၤတၢ်တဂ့ၤ, နမ့ၢ်တနၢ်ပၢၢ်ဘၣ်န့ၣ်, ဒီးလၢပဒိၣ်အခၢၣ်စးတဂၤဘၣ်ဃးလၢသုးတကပၤ, အကဲပဒိၣ်လၢ control သုး နာ်က့ခီဒီး ပတဲလၢတၢ်ရ့လိာ်မုာ်လိာ်သးလၢဒီးသုးန့ၣ် ဘၣ်တဘျ့တဆှီဒိၣ်ဒိၣ်ဘၣ်န့ၣ် ဘၣ်မတၤဒ်လဲၣ် ကီၢ်ကၠီၣ်တဲၣ်ပူၤအံၤ အဝဲဒၣ် ပကတဲမးပှၤလၢ အဂဲၤဆၢထၢၣ် မ့ၢ်သ့တၢ်စိတၢ်ကမီၤန့ၣ် အိၣ်သုးလီၤ. အဝဲတအါနၢ်ပဒိၣ်စ့ၢ်ကီးဘၣ်. တဲဒ်သိးထံချၢကီၢ်ချၢကီၢ်သဘျ့လၢအအိၣ်ဒီးတၢ်ခွဲးတၢ်ယာ်လၢပှဲၤသ့ၣ်တဖၣ်န့ၣ်ဘၣ်. မ့မ့ၢ် ပတဲဒ်သိး အမဲရကၤ အံၣ်စရ့လး သ့ၣ်တဖၣ်န့ၣ် အဝဲကဘၣ်ကွၢ်တၢ်လၢပဒိၣ်လၢဘၣ်တၢ်ဃုထၢအီၤလၢထံဖိကီၢ်ဖိ လၢတၢ်ပာ်ထီၣ် ပှၤဝဲပှၤလွံၢ်နံၤဒီး နကဲသုးမုၢ်ဒိၣ် နကဲသုးခိၣ်ဖးဒိၣ် ပှဲၤပျ့ သုးခိၣ်ပှဲၤကထိပှဲၤကလးအခိၣ်လဲၣ် နတၢ်အိၣ်တုၤလၢအနံၣ် 60 နီၤ ပှၤဝဲပှၤဟဲလွံၢ်နံၣ်န့ၣ် တၢ်စိတၢ်ကမီၤန့ၣ် ကြၢးဒိၣ်နီၢ်န့ၢ်နၤ ဒီးကြၢးလၢနဒိကနၣ်အီၤ, ဘၣ်ဆၣ်သနာ်က့ တၢ်ဘျးကူးဘျးကဲဝဲအိၣ်ထီၣ်အသးနီၤ, မ့မ့ၢ်လၢပဒိၣ်ဖးဒိၣ်မံၤလၢ ဖူထၢ ဘၣ်ဃးလၢသုးတဂၤန့ၣ် တဲဝဲဒၣ်တၢ်လီၢ်တၢ်ကျဲန့ၣ် ယတဲမုာ်တဘျီခံဘျီလံ ကီၢ်ခိၣ်ဖဲထုံထါဒီး စံးဝဲစ့ၢ်ကီးနီၤ လၢအမ့ၢ်ယိၤအတၢ်လီၢ်ကိးတဘ့ၣ်န့ၣ် တဲဝဲဒၣ်နီၤ, အိၣ်ဒီးပှၤလၢအဝဲဒၣ်အနၢ်ပၢၢ်တၢ်ပာ်သးလၢတနၢ်ပၢၢ်ဘၣ်တဒူၣ်န့ၣ် မၤတၢထီၣ်တၢလီၤတၢ်နီၤ, အဝဲဒၣ်တၢ်မုၢ်လၢ်တိာ်ပာ်န့ၣ် ဘၣ်ဃးလၢထံရူၢ်ကီၢ်သဲးအဂ့ၢ်အကျိၤလီၤ. မ့မ့ၢ်ထၣ်စံးခီဒုး အဝဲတူၢ်ဝဲတန့ၢ်က့ဘၣ် ဟးထီၣ်ကတိၤဝဲက့လီၤ တဲဝဲဒၣ် တၢ်လၢ MOU 44 နံၣ် 2544 န့ၣ် မ့ၢ်အတၢ်လီၤတိၢ်လီၤဆီဒ်လဲၣ်ဒီး မ့ၢ်အတၢ်ဒုးအိၣ်ထီၣ်နတၢ်သူၣ်ပိၢ်သးဝးဒ်လဲၣ် တဲဝဲဒၣ်နီၤ, တဲစ့ၢ်ကီးဝဲလၢပှၤတဲဆါအီၤတၢ်ဂ့ၢ်တၢ်ကျိၤ အဝဲဒီးကီၢ်ခိၣ်လီၢ်လံၤ ကပူၤဆါနီၤ Cambodia ကီၢ်ခိၣ်လီၢ်လံၤလၢ စူဒ့းဟူစ့န့ၣ် တၢ်လၢတံၤသကိးန့ၣ် မ့ၢ်တံၤသကိးလီၤ. တၢ်လၢထံကီၢ် တၢ်ဘၣ်ဘျုးဘၣ်ဖှိၣ်လၢထံကီၢ်အဂီၢ်န့ၣ် ကဘၣ်ဟဲဆိဝဲလီၤ. တဘၣ်ဃးလိာ်သးဘၣ် တဲဝဲဒၣ်နီၤ. ဒီးသးဝဲဒၣ်သးကမၤမူဒါလၢအဂ့ၤကတၢၢ် ဖဲလၢသးမၤသ့န့ၣ်လီၤ. တဲဝဲဒၣ် ဒုးတဲဝဲပှဲၤန့ၣ်လီၤ. ဘၣ်ဆၣ်သနာ်က့ဒုးတၢ်ကတိၤလၢ တၢ်ကွဲးဖျါထီၣ်ဝဲပှဲၤန့ၣ်မး ဆူမဲာ်ညါန့ၣ် တဲဝဲဒၣ်နီၤ ထၣ်စံး ၶံနဝတ် လၢအမ့ၢ်ကီၢ်ခိၣ်လီၢ်လံၤတဂၤန့ၣ် အဝဲဂဲၤဆၢထၢၣ်ဒီးကတိၤစဲဝဲတၢ်နီၤ တဲဝဲဒၣ် ဘၣ်ဃးလၢတၢ်ကၠီထီၣ်ဝဲဒၣ် MOU 44 တၢ်အၢၣ်လီၤဒီး Cambodia တခါန့ၣ် ဟဲထီဒါဝဲပဒိၣ် တဲလၢပဒိၣ်န့ၣ် ဆါအီထံဆါအီကီၢ် တၢ်မ့ၢ်တၢ်တီမ့ၢ်တၢ်မတၤဒ်လဲၣ်ဒီး သုသ့ၣ်ညါဒီး တဲဝဲဒၣ်ဒ်န့ၣ် ဘၣ်မတၤဒ်လဲၣ် သုဒုးအိၣ်ထီၣ်တၢ်နၢ်ပၢၢ်ကမၣ်န့ၣ်လဲၣ်နီၤ. အဃိသတးန့ၣ် ဘၣ်မတၤဒ်လဲၣ်လၢ MOU 44 ဘၣ်ကဲထီၣ်အသး ခီဖျိလၢ ပီၣ်လဲၣ်အပူၤဟီၣ်ကဝီၤဝဲန့ၣ် ပဆၢတဲာ်မတဂၤတၢ်မတဂၤတၢ်လဲၣ်တသ့ဘၣ်ဒံးဘၣ်. နီၢ်ကီၢ်န့ၣ် ပကွဲးစံလံ Cambodia ဒီးကွဲးဝဲဟီၣ်ခိၣ်ဂီၤလၢပီၣ်လဲၣ်အပူၤလံ ဝဲပကွဲးလံ. အန့ၣ်တဘၣ်ဃးဒီးကိးတဖျၢၣ်ဘၣ်အီၤ. ကိးတဖျၢၣ်န့ၣ် မ့ၢ်ယိၤအတၢ်အိၣ်ဒီးသုးလၢထံကျါ နဝံနီၤ အိၣ်ဒီးသုးလၢဟီၣ်ခိၣ်ဒ့တၢ်ဖးဖီကွၢ်ထွဲ အဝဲန့ၣ် Cambodia စ့ၢ်ကီးသ့ၣ်ညါဝဲဒၣ်လၢ ယိၤအတၢ် မ့မ့ၢ်လၢပီၣ်လဲၣ်ပူၤန့ၣ် okay တၢ်ထူးတၢ်တီၤအိၣ်တၢ် အဝဲဒၣ်သိချါ petroleum တၢ်အိၣ်လၢတၢ်ဖီလာ် ဒီဒူၣ်ဒီထၢ ခီဖျိလၢပထံကီၢ်ခံဘ့ၣ်အံၤ နီၤဖးလိာ်သးတသ့ဘၣ်လၢတၢ်လၢအအိၣ်လၢပီၣ်လဲၣ်ပူၤအဃိန့ၣ် ပဒုးအိၣ်ထီၣ်ဝဲတၢ်အၢၣ်လီၤ 44 မ့ၢ်ဒ်သိးလၢ ကအိၣ်ဒၣ်ဝဲ လၢကီၢ်ခံဘ့ၣ်အတၢ်ဘၣ်သကိးသနာ်က့ တၢ်နီၤဝဲအဆၢဒီးတၢ်သူအီၤထုးထီၣ်သူဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် တမၤဒံးဘၣ်. မ့ၢ်မၤတဘျီဃီန့ၣ် ကဘၣ်မ့ၢ်ဝဲထံကီၢ်ခံဘ့ၣ်အတၢ်အၢၣ်လီၤတူၢ်လိာ်ဝဲန့ၣ်ခံခီယၢ်ပာ်လၢာ် လၢတၢ်နီၤလိာ်သးတၢ်ဘျုးတၢ်ဖှိၣ် ထဲန့ၣ်လီၤ. အဃိသတးန့ၣ် ကဘၣ်အိၣ်ဒီးတၢ်ကတိၤသကိး ပှၤလၢအကထီၣ်ကဲပဒိၣ်တဒူၣ်ဂ့ၤတဒူၣ်ဂ့ၤတဖုဂ့ၤတဖုဂ့ၤန့ၣ် ကဘၣ်ဂုာ်ကျဲးစၢးကတိၤသကိးတၢ်ဒီး Cambodia ထီဘိ, Cambodia ဒီးကဘၣ်ကတိၤသကိးတၢ်, တၢ်အ့ၣ်လိာ်ဆိးက့တအိၣ်ဘၣ်, ဘၣ်ဆၣ်သနာ်က့တုၤလၢတၢ်အၢၣ်လီၤအိၣ်လၢကမၤသကိးတဘျီန့ၣ် ကကဲထီၣ်ဝဲကျဲလၢအဂ့ၤ, ခီဖျိလၢကျဲဟးထီၣ်တအိၣ်နီတဘိဘၣ် အစိၤအဆၢကတီၢ်ဖဲန့ၣ်အဃိသတးန့ၣ် ပဒုးအိၣ်ထီၣ်ဝဲတၢ်အၢၣ်လီၤ 44 န့ၣ်လီၤ. ဖါတံၢ်ထါစံးတဲဝဲ မ့ၢ်တသ့ၣ်ညါဘၣ်န့ၣ် နၢ်စိၤ အူကြီကလံၤတဂ့ၤ. ပမ့ၢ်တဲမးလၢ အဆါတကဲးဒ်သိးအတဲဝဲခီပညီဒီး နၢ်စိၤမီၤကြီတၢ်တဂ့ၤမး ကန့ၣ်ဟီ, တၢ်မ့ၢ်တၢ် ယတမၤလၢကၠီၣ်တဲၣ်ကျိာ်ဘၣ်ခဲကီၢ်ဒီး အဝဲခဲကီၢ်မ့ၢ်အကဖျါထီၣ်အါတလၢဧါ, အကဆူၣ်ဘၣ်ပူၤလၢပှၤ ယိၤဖိအဂီၢ်တတဲဘၣ်နီၤ. ဒီးဖါတံၢ်ထါစံးန့ၣ် တဲဝဲတၢ်ဂ့ၢ်တခါအံၤ တၢ်ကီတၢ်ခဲကဲထီၣ်ဝဲတဘျီလၢသးကဲဝဲဒၣ်ကီၢ်ခိၣ်ဒံးအဆၢကတီၢ်န့ၣ် တဲဝဲဒၣ်နီၤ. ဒီးပှၤ Cambodia ထံဖိကီၢ်ဖိသ့ၣ်တဖၣ်န့ၣ် အဝဲသူၣ်ဒိၣ်သးဖျိး ကစံးဝဲလၢယိၤန့ၣ် ဂုာ်န့ၢ်အကီၢ်ဧါ ကလဲၤကလီၤသ့ၣ်ညါဘၣ်. အဝဲန့ၣ်တဘၣ်ဃးဒီးကိးတဘ့ၣ်ဘၣ် တဲဝဲဒၣ်ဘၣ်ဃးလၢပီၣ်လဲၣ်ဟီၣ်ကဝီၤလၢအမ့ၢ်ဝဲ Cambodia တၢ်စ့ မ့ၢ်ယိၤအတၢ်စ့. အဃိန့ၣ် အဆၢကတီၢ်ဖဲန့ၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် လဲၤဆီၣ်သနံးဒီးလဲၤကရၢဃာ်ဝဲဒၣ် ကဝီၤဃာ်ဝဲဒၣ်မီၤသီ ယိၤအမီၤသီအရူၢ် ပှၤကိးဝဲ สถานทูตไทยที่อยู่ในกรุงพนมเปญ နီၤ. ယိၤအမီၤသီအရူ လၢအအိၣ်ဝဲဒၣ်လၢ Cambodia ကီၢ်ပူၤန့ၣ် လဲၤကရၢခးဝဲ, သးဝဲဒီးသးတဲဝဲဒၣ်တၢ်ဒီးကီၢ်ခိၣ်န့ၣ် ပဒီတံၤဒီသကိးဒုး ပဒီတံၤဒီသကိးလီၤ. ထံကီၢ်အတၢ်ကဲဘျုးကဲဖှိၣ်န့ၣ် မ့ၢ်ထံကီၢ်အတၢ်လီၤ. ပကဘၣ်ဃုထၢဆိလၢထံကီၢ်အဂီၢ်လီၤ. အခီပညီန့ၣ် သးတဲအီၤမး, နမ့ၢ် ပှၤတဒူၣ်န့ၣ် မ့ၢ်တဟးထီၣ်ဘၣ် မ့ၢ်ကရၢဃာ်ယိၤအပှၤဘၣ်မူဘၣ်ဒါအခိၣ်နၢ်ဖဲမီၤသီအရူဒ်န့ၣ်, ယကမၢသုးကဘီယူၤလဲၤအိၣ်က့ၤယပှၤသ့ၣ်တဖၣ်လီၤ. မ့ၢ်ဘၣ်ခးဒီးကခးလီၤ. အဃိန့ၣ် သးတဲဖျါထီၣ်ဒ်န့ၣ်ဒီး သးမၤထွဲ မၢလီၤသုးကဘီယူၤလဲၤကၠိက့ၤပှၤလၢအရ့ဒိၣ်သ့ၣ်တဖၣ်န့ၣ်ဒီး တၢ်ဂ့ၢ်တၢ်ကျိၤဒီး အတကဲထီၣ်မၤသးနီတမံၤ တဲဝဲဝံၤမးဖဲန့ၣ်, ဒီး Cambodia ဒီးပှၤဒီး ကတိၤသကိးတၢ်တဘျီဒီး တၢ်မုာ်တၢ်ခုၣ်န့ၣ် အိၣ်ထီၣ်ကဒီးဝဲဒၣ် တုၤခါခါအံၤ, အဃိန့ၣ် ကျဲဟးထီၣ်လၢ ပကခွဲး ပကကွဲးဝဲဒၣ်ဟီၣ်ခိၣ်အဂီၤလၢပီၣ်လဲၣ်အသးကံၢ်ပူၤန့ၣ် ပမၤမ့ၢ်ညီမ့ၢ်သ့န့ၣ် ပဘၣ်သးမၤယံာ်ထးလံ, ခီဖျိလၢတၢ်အၢၣ်လီၤ အီလီၤသ့ၣ်တဖၣ်န့ၣ် တလီၤတံၢ်လီၤဆဲးဘၣ်န့ၣ်တပၤ, ကအၢၣ်လီၤပှၤအၢၣ်လီၤတဘူၣ်ဘၣ်, ပဝဲဒၣ်ပကအၢၣ်လီၤဒီးအၢၣ်လီၤတသ့ဒံးဘၣ်. ဘၣ်မနုၤလဲၣ် တၢ်ဃုသ့ၣ်ညါဝဲဒၣ်တၢ်ထူးတၢ်တီၤလၢအအိၣ်လၢပီၣ်လဲၣ်အခံဒးသ့ၣ်တဖၣ်န့ၣ် ခါအံၤန့ၣ် တၢ်လၢပသ့ၣ်ညါန့ၣ် မ့ၢ်ဝဲဒၣ်သိ ဒီး gas သ့ၣ်တဖၣ် အိၣ်ဒံးအါနီၣ်န့ၢ်ဒံးဧါ. အဃိသတးန့ၣ် တထံကီၢ်တဘ့ၣ်ဘ့ၣ်လၢ ကပာ်ဂ့ၤဃာ်ပာ်စၢၤ ဘၣ်တဘၣ်န့ၣ် တၢ်ပညိၣ်ကွၢ်စိဝဲအံၤန့ၣ် ကဘၣ်တၢ်ထုးထီၣ်ဘှါစှဲဒီး မၤတၢ်အၢၣ်လီၤလၢကနီၤတၢ်ဘျုးတၢ်ဖှိၣ်တဘျီဘျီဒံး. အဃိသတးန့ၣ် ထါစံးတဲဝဲဒၣ် မ့ၢ်တနၢ်ပၢၢ်လီၤတံၢ်ဘၣ်န့ၣ် တဲတဂ့ၤ, မၢပဖၠူးကွံာ်ဝဲဒၣ် တၢ်အၢၣ်လီၤ MOU 44 တမ့ၢ်တၢ်လၢအညီဒ်သိးနဆိကမိၣ်ဒီးနကတိၤအသိးဘၣ်. တၢ်အၢၣ်လီၤတခါအံၤ တဘၣ်နုာ်ဃီၤလၢ တဘၣ်တၢ်ဒုးနုာ်ဃီၤလၢဘျီၣ်ဒိၣ်အကရူၢ်ဘၣ်, မ့ၢ်တၢ်အၢၣ်လီၤလၢအမၤတၢ်အၢၣ်လီၤ Cambodia ဒီးယိၤကီၢ်လိၤလိၤခံခါ, တမ့ၢ်ပှၤတၢ်နီတဂၤဘၣ် ဟီၣ်ကဝီၤဝဲအံၤ, နာ်က့ခီန့ၣ် ယပှၤသုးဖိလဲၤဝဲန့ၢ်တုၤဖဲအံၤလီၤ. နဲနပှၤသုးဖိဟဲန့ၢ်တုၤဖဲအံၤလီၤ. ပတတဲလီၤတံၢ်ဒီးပတဆၢတဲာ် ဖြးကလးဒံးဘၣ်, ဘၣ်ဆၣ်သနာ်က့ နဟဲန့ၢ်တုၤလဲၤတုၤလီၤန့ၣ် အဝဲဒၣ်န့ၣ် တၢ်ပာ်ပနီၣ်အီၤဒီး တၢ်တတဲလီၤတံၢ်လီၤဆဲးလၢကထုးထီၣ်သူဝဲဒၣ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ်ဒီးကနီၤလိာ်သး ဒ်လဲၣ်ဒ်လဲၣ်န့ၣ် ပဆိကမိၣ်ဒၣ်ဃီခါဆူညါလၢ အမဲာ်ညါလၢဖိစိၤလံၤစိၤ, မုၢ်တနံၤလၢအလိၣ်နီၢ်ကီၢ်ကၢ်န့ၣ် ကဘၣ်တၢ်ထုးထီၣ်သူဝဲဒၣ်တၢ်, တၢ်ဂ့ၢ်တခါအံၤအိၣ်စ့ၢ်ကီးဒီးအခံတခါတခါ တၢ်သိၣ်တၢ်သီတၢ်ဘျၢအကျါန့ၣ်နီၤ တဲဝဲဒၣ် အိၣ်စ့ၢ်ကီးဒီးအခံတခါနီၤ နမၤညီညီမၤတသ့စ့ၢ်ကီးဘၣ်. မ့မ့ၢ်လၢထံကီၢ်တဘ့ၣ် လၢအမၤတၢ်အၢၣ်လီၤဒီးကီၢ်ကၠီၣ်တဲၣ် အဝဲသုးလဲၤသုးပူၤသးလၢကတဲသကိးတၢ်ယံာ်ယံာ်နီၢ်နီၢ်အါအါ တလၢတမ့ၢ်တထံၣ်လိာ်သးဒီးပှၤဘၣ် မ့ၢ်တအဲၣ်ဒိးကတိၤတၢ်ဒီးကီၢ်ကၠီၣ်တဲၣ်ဘၣ်န့ၣ် အဝဲန့ၣ် အမၤကမၣ်ဝဲတၢ်အၢၣ်လီၤဒီး ပမၤ ခီပညီပထုးကွံာ်ဝဲပတၢ်အၢၣ်လီၤဒီးအသ့န့ၣ်လီၤ. ခဲအံၤတၢ်ဂ့ၢ်ဒ်န့ၣ် တအိၣ်ထီၣ်ဒံးဘၣ်နီၤ. ခဲအံၤဒီး ပဒိၣ်ဖးဒိၣ်တဂၤကဒီး အမံၤလၢ မၤရံ စငံၣ်ဖိနီၤ ဘၣ်ဃးလၢပဒိၣ်ဖးဒိၣ်လၢထံဂၤကီၢ်ဂၤ အဝဲဟဲပာ်ဖျါထီၣ်စ့ၢ်ကီးဝဲဘၣ်ဃးလၢ ဖးတံၢ်လၢအမ့ၢ် พลังประชารัฐ အဝဲဒၣ်ကိးသတြီထီၣ်လၢမၢပဖၠူးကွံာ် MOU 44 န့ၣ် သ့ၣ်ညါဝဲလၢမၤတသ့ဘၣ်, မ့ၢ်ဝဲဒၣ်တၢ်မၤဆဲးအဲးဒီးတၢ်သးတမုာ်ဘၣ်လၢ တနုာ်လီၤပၢဘၣ်သကိးတၢ်ဘၣ်, တၢ်ခွဲးတၢ်ယာ်လၢတၢ်ကွဲးအီၤဒီး တၢ်ဟ့ၣ်ခွဲးဟ့ၣ်ယာ်ဘၣ်, တၢ်လၢနကမၤဟးဂီၤကွံာ် မၤလီၤပှီၢ်ကွံာ်ဒီးထုးထူၣ်ဖျဲးကွံာ်ဝဲ MOU 44 လၢအမ့ၢ်ကီၢ်ကၠီၣ်တဲၣ်ဒီး Cambodia တၢ်အၢၣ်လီၤန့ၣ် တၢ်လၢအကကဲထီၣ်သးန့ၣ် တၢ်တၢတမံၤန့ၣ် တဲဝဲဒၣ်ပတအိၣ်လၢၤဒီးတၢ်ခွဲးတၢ်ယာ်လၢပကတိၤသကိးတၢ်လၢၤဘၣ်. ဝံၤလီၤ တၢ်ခွဲးတၢ်ယာ်လၢကတိၤသကိးတၢ်န့ၣ် ကလီၤမၢ်ဖဲန့ၣ်, ခံမံၤတမံၤန့ၣ် ခံကပၤလၢာ်န့ၣ် လၢဟီၣ်ကဝီၤဝဲန့ၣ် နတၢ်ယတၢ် မ့ၢ်ဂ့ၤန့ၣ် ပကဃုသ့ၣ်ညါဒီး ပကကွဲးလီၤတံၢ်လီၤဆဲးက့ၤဟီၣ်ခိၣ်ဂီၤန့ၣ် အဝဲန့ၣ်တၢ်ခွဲးတၢ်ယာ်တအိၣ်ဘၣ် အိၣ်လၢတၢ်အၢၣ်လီၤပူၤနီၤ တဲဝဲဒၣ်သၢမံၤတမံၤန့ၣ် จะไม่มีข้อตกลงเจรจาแบ่งเขตแดนทางทะเลและพัฒนาร่วมกัน ส่วนที่กังวลคือรัฐบาล တဲဝဲဒၣ်ဒ်အံၤနီၤ, တၢ်ဂ့ၢ်တၢ်ကျိၤတခါအံၤ ကီၢ်ဆၢ လၢအအိၣ်လၢပီၣ်လဲၣ်ပူၤန့ၣ် တၢ်အၢၣ်လီၤပူၤန့ၣ် တဲဝဲဒၣ် ပတထုးထီၣ်ဒီး ပာ်ဂၢၢ်ပာ်ကျၢၤဒီး ဆၢတဲာ်လၢပကနီၤလိာ်သးတၢ်ဘျုးတၢ်ဖှိၣ်မတၤဒ်လဲၣ်မတၤဒ်လဲၣ်န့ၣ်ဘၣ်. တၢ်ဘၣ်ယိၣ်န့ၣ် အိၣ်ဝဲလၢပှၤဒိၣ်စိဒိၣ်ကမီၤတနီၤနီၤအစုပူၤလၢ ကလဲၤကတိၤသကိးတၢ်ဒီး ပှၤလၢအဒိၣ်စိဒိၣ်ကမီၤလၢကီၢ်တဘ့ၣ်တဘ့ၣ် ကဒုးအိၣ်ထီၣ်ဘၣ်ဖုးတၢ်သူၣ်လီသးကွံ လၢတၢ်ထူးတၢ်တီၤသ့ၣ်တဖၣ်ဝဲဒၣ်န့ၣ် မ့ၢ်တၢ်ဘၣ်ယိၣ် ခီဖျိတတဲဒံးဘၣ်. ပတဒုးအိၣ်ထီၣ်ဒံးဘၣ် ဘၣ်ဃးလၢ ပတတဲဘၣ်ဃးလၢတၢ်ဒုးအိၣ်ထီၣ်တၢ်နီၤလိာ်သး တၢ်ဘျုးတၢ်ဖှိၣ်လၢနကီၢ်ယကီၢ်ဒံးဘၣ်ခီဖျိနီၤ. ဒီးတဲဝဲဒၣ်နီၤ จะยกเลิก တဲဝဲဒၣ်လၢအပူၤကွံာ်နီၤ တၢ် 23 နံၣ်န့ၣ် ထံကီၢ်န့ၣ် အဝဲကီၢ်ကၠီၣ်တဲၣ်န့ၣ် အပဒိၣ်ထီၣ်တဖုဖုကွၢ်ဝဲဒၣ်တၢ်အၢၣ်လီၤတၢ်သိၣ်တၢ်သီတခါအံၤန့ၣ် မၤညီညီတသ့ဘၣ်ဒီး အခီပညီတထီၣ်ဘူးဝဲတဘူၣ်ဒံးဘၣ် တၢ်အၢၣ်လီၤ MOU 44 လၢဃုာ်ဒီး พลเอกประยุทธ์ จันทร์โอชา အစိၤနီၤ อดีตนายกรัฐมนตรีနီၤ ဒီးအဝဲဒၣ်ဆၢတဲာ်ဝဲစ့ၢ်ကီးလၢ မၤတသ့ဒံးဘၣ်နီၤ. အဃိန့ၣ် မ့ၢ်တၢ်လၢအကပုာ်လုးဖိကီၢ်ဒိၣ်မးန့ၣ်လီၤ. တၢ်ဂ့ၢ်တၢ်ကျိၤလၢ ဖါတံၣ်ထၣ်စံးန့ၣ် အဲၣ်ဒိးစံးပၠးဝဲလၢသးကဲအစိၤ တၢ်ကီတၢ်ခဲလၢအအိၣ်ထီၣ်သးဒီး စုလဲၤဘျးထီသး တုၤမုၢ်မဆါတနံၤညါတုၤလၢ 2024 န့ၣ် ခီဖျိလၢ တၢ်အၢၣ်လီၤတဘ့ၣ်တအိၣ်ထီၣ်ဘၣ်အဃိန့ၣ် ပပှၤသုးဖိခံခီယါပာ်လၢၤဘၣ်သဂၢၢ်လိာ်သးဒီးတၢ်ဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤအိၣ်ထီၣ်ဝဲ တုၤလၢ MOU 44 ကဲထီၣ်တဘျီန့ၣ် Cambodia ဒီးယိၤကီၢ်န့ၣ် တခးလိာ်သးလၢၤဘၣ်. တၢ်အ့ၣ်လိာ်ကျါလိာ်ဂုာ်လိာ်သး နကီၢ်ယကီၢ် နဆၢယဆၢတအိၣ်လၢၤဘၣ်. ဘၣ်ဆၣ်သနာ်က့ အကတၢၢ်တထံၣ်န့ၣ် ဘၣ်တၢ်ကွဲးအီၤလၢ ထံကီၢ်အဝဲတဘ့ၣ် မ့ၢ်အဲၣ်ဒိးကတိၤသကိးတၢ်ဘၣ်ဃးလၢ တၢ်မၤသီထီၣ်က့ၤဒီး မၤနၢ်ပၢၢ်မၤလီၤတံၢ်လီၤဆဲးက့ၤ တၢ်အၢၣ်လီၤ 44 တခါအံၤ ဒီးကီၢ်ဆၢလၢပီၣ်လဲၣ်ပူၤတခါန့ၣ် တဘျီဒီး ထံကီၢ်ဝဲတဘ့ၣ်တကနၣ်ဃုာ် ခံဘျီဒီးတကနၣ်ဃုာ် မ့ၢ်တကနၣ်ဃုာ်ဘၣ်ယံာ်ယံာ်န့ၣ် ထံကီၢ်လၢအအိၣ်ဒီးတၢ်ကျဲးစၢးတဘ့ၣ်န့ၣ် ထုးကွံာ်အသးသ့ဒီး MOU 44 န့ၣ် တမ့ၢ်ဝဲဒၣ်တၢ်နီတမံၤလၢၤဘၣ်န့ၣ်လီၤ. ဒီးတဲထွဲက့ၤဝဲခံ အဆၢကတီၢ်ခါအံၤ ဘၣ်ဝဲဒၣ်လၢသးလီၤလၢတၢ်လီၢ်တၢ်ကျဲလၢကီၢ်ကၠီၣ်တဲၣ်ပူၤနီၤ လၢဖုၣ်ထါအဖါတံၢ်လၢပဆှၢလီၤသ့ၣ်တဖၣ်န့ၣ်နီၤ ပကျဲးစၢးနုာ်လီၤဒီး မၤစၢၤလူၤအိၣ်သကိးစၢၤ ဒ်သိးလၢပပှၤန့ၣ် ကဘၣ်တၢ်ဒိးဃုထၢအီၤ တၢ်လၢဟဲကၠီထီၣ်တၢ်ဂ့ၢ်တၢ်ကျိၤဒီး အဒုးနၢ်ပၢၢ်ဝဲထံဖိကီၢ်ဖိလၢအဆၢကတီၢ်ခါခါအံၤန့ၣ် မ့ၢ်ဝဲဒၣ် တၢ်ကျဲးစၢးမၤဟးဂီၤဝဲပဒိၣ် လၢအမ့ၢ်ဖုၣ်ထါတဖုအံၤလီၤ. အကါဃၢၤန့ၣ်တအိၣ်ဘၣ်. အဲၣ်ဒိးတဲဝဲယၤန့ၣ် ပဒိၣ်ဖးဒိၣ်တဂၤခံဂၤ တဲဝဲစ့ၢ်ကီးဒ်န့ၣ် ဒီးပှၤတဖုမ့ၢ်မတၤဂၤသ့ၣ်တဖၣ်န့ၣ်လဲၣ်. နီၢ်ကီၢ်ဒီးမ့ၢ်တဲယၤန့ၣ် ပသ့ၣ်ညါလီၤနီၤ ပှၤဒိၣ်စိဒိၣ်ကမီၤလၢအပၢတံၢ်ပၢသုးဒီးလၢဃုာ်ဒီး ပှၤလၢအဖီၣ်မူဖီၣ်ဒါဒ်လၢဆၢကတီၢ်ခါအံၤ လၢအအိၣ်ဒ်လၢ သုးမုၢ်ဒိၣ်စုပူၤန့ၣ်လီၤ. မ့ၢ်ဝဲဒၣ်ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်တၢ်ဘၣ်ဂ့ၢ်ဂူၢ်ဒီးတၢ် အဝဲတဘျံးလိာ်သး နီၢ်ကီၢ်ကၠါန့ၣ် မ့ၢ်ကွၢ်ဝဲဒၣ်လၢ ဆၢကတီၢ်ခါအံၤနီၤ ဖါတံၢ်ထၣ်စံးဒီး အတၢ်ရ့လိာ်မုာ်လိာ်ဒီးထံကီၢ်ခိၣ်နၢ် အိၣ်နီၤ လီၤဆီဒၣ်တၢ်ဒီးကီၢ်အမဲရကၤန့ၣ် နီၢ်ကီၢ်ကီၢ်ကၠီၣ်တဲၣ်န့ၣ် ကဘၣ်သးခုဝဲ ဒီးကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒါခီ ပအိၣ်ဒံးဒီးပပှၤလၢ အစဲးနီၣ်ဒံးလၢကရ့ဒီးကီၢ်မုၢ်နုာ်သ့ၣ်တဖၣ် လၢကဆဲးကျိးန့ၢ်ပှၤမၤတၢ်ရ့လိာ်မုာ်လိာ်လၢအဃံးထီၣ်အဂ့ၤထီၣ်ဒံး ဒ်သိးတဲလၢပူၤကွံာ်န့ၣ် ပှၤအိၣ်တဖုလၢအဝဲအဲၣ်ဒိးပဲကဒါက့ၤလၢ တရူးတကပၤတအဲၣ်ဒိးမၤဃုာ်ဒီးပှၤကီၢ်မုၢ်နုာ်ဘၣ်န့ၣ် အိၣ်ဝဲဒၣ်တဖှဲးဒီးမ့ၢ်ပှၤလၢအဒိၣ်စိဒိၣ်ကမီၤစ့ၢ်ကီးန့ၣ်လီၤ. ပှဲၤအံၤလီၤ တၢ်ကစီၣ်န့ၣ် ဒီးယမ့ၢ်တဲဒၣ်ကဘၣ်ဃုာ်ဒီးလၢအပူၤကွံာ်ယတဲတနီၤက့ၤ ဘၣ်ဆၣ်သနာ်က့ တၢ်တခါအံၤမ့ၢ်ဝဲဒၣ် ထၣ်စံး ၶျံနဝၣ် အတၢ်ဟဲ ဘၣ်ဒီးအသးကအ့ၣ်န့ၢ်ထီၣ်က့ၤနီၤ လၢအဝဲတၢ်ဟဲစံးပၠးက့ၤလီၤတံၢ်လီၤဆဲး အဝဲန့ၣ်ထံဖိကီၢ်ဖိမ့ၢ်နၢ်ပၢၢ်န့ၣ်ဘၣ်လီၤ အဝဲတၢ်တိာ်ပာ်ဒ်န့ၣ်နီၤ. တၢ်ဘျုးဒိၣ်မး စံးဘျုးဒီပုၢ်ဝဲၢ်ကိးဒံကိးဂၤလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုပူၤဒါ မ့ၢ်ဘၣ် ဟ့ၣ်ဆၢက့ၤဒီပုၢ်ဝဲၢ်ဒုးမၤတသ့မၤတန့ၢ်မၤတဘၣ်ဘၣ်နီၤ အိၣ်ဒၣ်ထဲတၢ်ဘျုးအဖီခိၣ်တၢ်ဘျုးဖးဒိၣ် ယွၤကဆိၣ်ဂ့ၤ ဒီပုၢ်ဝဲၢ်ကညီဖိနီၤ လၢဃုာ်ဒီး ဟံၣ်ဖိဃီဖိ ပှၤလၢသုအဲၣ်ဘၣ်ထွဲဘၣ်ဃးဒီးသု, မၤန့ၢ်အီၣ်ကဲပူၤဒုၣ်ပူၤဒါ, လဲၤတုၤလၢတၢ်ပနီၣ်ဒီးတၢ်မၤနၢၤ, လၢဒီပုၢ်ဝဲၢ်အဲၣ်ဒိးလဲၤတုၤဝဲ, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.